လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါယကဟဲပာ်ဖျါထီၣ်က့ၤလၢကျိၣ်စ့အတၢ်ပာ်ဖျါနီၤ, ဖဲမဟါတဟါတနံၤ ပှၤဆှၢဃီၤစ့အိၣ်ဝဲဒၣ်ခံဂၤနီၤ, ယတပျံၤလဲၤလူၤတၢ်ကစီၣ်ဘၣ်သ့ၣ် ယတပာ်ဖျါထီၣ်န့ၣ်ဘၣ်, အဝဲဒၣ်ပှၤစ့တခါဘၣ် ယဘၣ်ယိၣ်ပှၤစ့ကစၢ်ကဆိကမိၣ်မးယၤတၢ်မံၤမံၤနီၤ. OK, တဂီၤညါဒုးပာ်ဖျါထီၣ်န့ၢ်က့ၤသုလံနီၤ, ပှၤဆှၢဃီၤစ့တိခိၣ်တဂၤန့ၣ် ဆှၢဃီၤဝဲဒၣ်စ့ 1,194 ဘးဒီး 88 စတၢၣ်နီၤ, 1,194 ဘးဒီး 88 စတၢၣ်, 88 စတၢၣ်ခါဒုးတန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 1,194 ဘးန့ၣ်လီၤ. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အိၣ်ဝဲဒၣ်ခံဂၤနီၤ, ဒီသကိးခံဂၤအံၤ ဆှၢဃီၤစ့မးမးလီၤနီၤ, ဖံကၢၢ်တဂၤ ဒီးဖံလူၢ်တဂၤ, ခံဂၤအံၤန့ၣ် အဝဲအိၣ်လၢဝ့ၢ် Bergen နီၤ လၢကီၢ်နီၣ်ဝ့န့ၣ်လီၤ. အစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ တဲဝဲဒၣ်နီၤ, မၢဆှၢဃီၤစ့သ့ၣ်တဖၣ်အံၤန့ၣ် လၢသုးခိၣ်စလိအအိၣ်တကပၤနီၤ, ဒ်သိးဒီးကမၤစၢၤဝဲဒၣ်ပှၤလၢအဘၣ်ဒိဘၣ်ထံး ပှၤလၢအထီၣ်တၢ်ဆါဟံၣ်သ့ၣ်တဖၣ်အဂီၢ်နီၤ, မၤစၢၤဝဲဒၣ် 10,000 ဘးန့ၣ်လီၤ. ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ်တမၢ ဒီး 94 ဘးန့ၣ်ဒီး ဟ့ၣ်လီၤဝဲဒၣ်ပှၤထုးစ့အလဲၢ်ဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ဖံကၢၢ် ဒီးဖံလူၢ်ခံဂၤနီၤ, အိၣ်ဝဲဒၣ်လၢဝ့ၢ် Bergen လၢကီၢ်နီၣ်ဝ့အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အစ့တခါအံၤတနံၤညါအံၤဒီး ယကဆဲးကျိးအဝဲသုးခိၣ်စလိ ဝံၤဘျီန့ၣ်ဒီး ယကလွဲဃီၤန့ၢ်သုးခိၣ်စလိလၢအဘၣ်ပူၤန့ၣ်လီၤ. ကဲ ဆူမဲာ်ညါကတၢၢ်တဂၤ, တၢ်တဂၤအံၤန့ၣ်နီၤ ဆှၢဃီၤဝဲဒၣ်စ့လၢ bank account ပူၤန့ၣ် 10,000 ဒီးယဲၢ်ပီၢ်နီၤ, 10,000 ဒီးယဲၢ်ပီၢ်ဒီးပှၤလၢအမၤစၢၤတၢ်န့ၣ်ဒီး မ့ၢ်ကဒီးဝဲဒၣ်ပှၤလၢအမၤစၢၤလံာ်မၤစၢၤလီၤတၢ်သ့ၣ်တဖၣ်လၢအပူၤကွံာ်န့ၣ်လီၤ. မၤစၢၤတၢ်တဘျုးဘျီလံ တၢ်ကရၢကရိတဖုအံၤ ကိးလီၤအသုဝဲသ့ၣ်တဖၣ်မံၤလၢကညီသးစၢ်ဝ့ၢ်ဘီကီးနီၤ, လၢကိးလီၤဝါကျိာ်ဃီန့ၣ်ဒီး Karen Youth Group Bangkok နီၤ, ဒီးအိၣ်သုဝဲသ့ၣ်တဖၣ်အိၣ်ဒီးအပှၤတီခိၣ်ရိၣ်မဲနီၤ သၢဂၤ ကိးဝဲဒၣ်မံၤလၢတံဒါတဂၤ, ကၠီမံၣ်တဂၤ, မိၢ်ဖိခွါတဂၤန့ၣ်လီၤ. မ့မ့ၢ်လၢတၢ်လီၢ်တၢ်ကျဲဒုး ဝ့ၢ်ဘီကီးလီၤ. သုဝဲသ့ၣ်တဖၣ်န့ၣ် တံၤတၢ်မၤတၢ်ဒီးကရၢကရိထီၣ်သး ဝံၤဘျီန့ၣ်ဒီး ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. အစ့တခါအံၤန့ၣ် မၢလီၤဃာ်ဝဲဒၣ်ဒ်အံၤ တဲဝဲမၢမၤစၢၤဝဲဒၣ် သုးခိၣ်အဲၣ်စ့ဝါန့ၣ် 10,000 ဘး, သုးခိၣ်အဲၣ်စ့ဝါ 10,000 ဘး, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ်ယဲၢ်ပီၢ်န့ၣ် အဝဲဟ့ၣ်ဝဲဒၣ် ဘၣ်အလဲၢ်န့ၣ်လီၤ. အဝဲအံၤဒီးမ့ၢ်ဝဲဒၣ် ကညီသးစၢ်ဝ့ၢ်ဘီကီး Karen Youth Group Bangkok ပှၤတီခိၣ်ရိၣ်မဲတံဒါ ကၠီမံၣ် မိၢ်ဖိခွါသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လၢပသုးခိၣ်အဲၣ်စ့ဝါတဂၤနာ်က့ဒီး ခါခါအံၤန့ၣ်ဒုးလၢအဝဲဒီးအမူဒါ လၢဘၣ်မၤဝဲဒၣ်န့ၣ်ဒုး ယါဝဲဒၣ်လဲၤလူၤက့လီၤ. အဃိသတးဒီးန့ၣ်ဒီး သးခုဒိၣ်မး လၢပှၤတသးပ့ၤနီၣ်အီၤခဲလၢာ်ဒံးက့ဘၣ်, ပှၤနီၣ်ဘၣ်အီၤအိၣ်တနီၤဒံး, အဃိန့ၣ်ဒီးကျိၣ်စ့တခါအံၤ ကျဲမ့ၢ်ဖျိ ယကဂုာ်ကျဲးစၢးဆှၢန့ၢ်အီၤလၢအချ့အံၤန့ၣ်လီၤ. အဝဲအံၤမ့ၢ်ဝဲဒၣ် တနံၤညါအံၤ ကျိၣ်စ့အတၢ်ပာ်ဖျါသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိး ပှၤလၢအမၤစၢၤတၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢအကွၢ်တၢ်ကစီၣ်သ့ၣ်တဖၣ်မ့ၢ်ဂ့ၤ ထဲထဲအံၤလီၤ. တၢ်ဘျုး.